ကဲ ကဲ ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဖဲမဟါတနံၤ ယတဲလီၤဘၣ်တၢ်ကစီၣ်တချုးဘၣ် ခီဖျိလၢအဝဲဒၣ် အိၣ်ဒီးတၢ်ဖံးတၢ်မၤတၢ်လဲၤတၢ်က့ၤ အဃိသတးဒီးန့ၣ်ဒီး လီၤဘှံးလီၤတီၤ, လီၤဘှံးလီၤတီၤဘျီန့ၣ်ဒီး အနီၢ်ကီၢ်န့ၣ် တၢ်ဟူးတၢ်ဂဲၤဖဲမဟါတနံၤနီၤ ဘၣ်ထွဲဘၣ်ဃးလိာ်သးဒီးကီၢ်ကၠီၣ်တဲၣ် ထံဂ့ၢ်ကီၢ်ဂ့ၢ်န့ၣ် သီတနံၤကျၢၤလီၤ တၢ်ဟူးတၢ်ဂဲၤအိၣ်န့ၣ် အဃိသတးဒီးန့ၣ် ဒ်သိးယတဲဖဲမုၢ်ကီၢ်န့ၣ် ခီဖျိလၢတၢ်ဆၢကတီၢ်တအိၣ်ဘၣ်အဃိသတးဒီး တတဲလီၤပၠးဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဘၣ် ဘၣ်ဆၣ်နာ်က့ဒီး တဘၣ်တၢ်နီတမံၤဘၣ် ယကတဲပၠးဂုာ်က့ၤ တၢ်ဟူးတၢ်ဂဲၤတၢ်အိၣ်သးဖဲမဟါတနံၤ ဒုးသ့ၣ်ညါ ဒုးကွၢ်ကဒါက့ၤပှၤလၢ အဝဲအလူၤပိာ်ထွဲ ဒီးကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. မဟါတနံၤန့ၣ် အဝဲဒၣ် ဒ်သိးဒီး ယတဲပာ်ဃာ်တ့ၢ်လၢဖဲမဟါတနံၤန့ၣ် เพื่อไทย န့ၣ် အသုဝဲ ပါတီ เพื่อไทย ပါတီ န့ၣ် အသုဝဲအိၣ်ဒီး အတၢ်အိၣ်ဖှိၣ် တဲဃာ်ဝဲဒၣ်လၢကအိၣ်ဖှိၣ်သကိးဖဲမဟါတနံၤ ဘၣ်ထွဲဘၣ်ဃးလိာ်သးဒီး အဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤ အလီၢ်အလၤ ဘၣ်မနုၤအဃိသတးလဲၣ်န့ၣ်ဒီး လၢ ก้าวไกล တကပၤ လၢဖံထါတကပၤန့ၣ် အဝဲဒၣ်လိၣ်ဘၣ်စ့ၢ်ကီးဝဲဒၣ် လီၢ်လၤတခါအံၤ လိၣ်ဘၣ်ဝဲဒၣ် ကီၢ်ခိၣ်အလီၢ်အလၤ ဒီးဘျီၣ်ပှၤပၢၤလီၢ်ဆ့ၣ်နီၤအလီၢ်အလၤ လိၣ်ဘၣ်ဝဲဒၣ်ခံခါအံၤ မ့မ့ၢ်လၢတိခိၣ်တခါန့ၣ် ဒုးန့ၢ်ဘၣ်လီၤတံၢ်လီၤ လၢကီၢ်ခိၣ်အလီၢ်အလၤန့ၣ် ဘၣ်ဆၣ်နာ်က့ မ့မ့ၢ်လၢဘျီၣ်ပှၤပၢၤလီၢ်ဆ့ၣ်နီၤန့ၣ် မ့ၢ်သ့န့ၣ်ဒီး လိၣ်ဘၣ်ဝဲဒၣ်ဒိၣ်မးစ့ၢ်ကီး ဘၣ်မနုၤအဃိသတးလဲၣ် ပထံၣ်လၢအဝဲဒၣ် လၢအဝဲအပါတီအခိၣ်အနၢ်ကျါန့ၣ်ဒုး ပှၤတနီၤနီၤန့ၣ်ဒုး ဟဲထီၣ်ကတိၤတၢ်ဒ်သိးဒီး รังสิมันต์ โรม လိၣ်ဘၣ်ဝဲဒၣ်ဒိၣ်မး တဲဝဲဒၣ်ဒ်သိးဒီးပတၢ်ဖံးတၢ်မၤကဘျံးကဆှီအဂီၢ် အဝဲန့ၣ်လၢ ก้าวไกล တကပၤ ဒ်သိးဒီးပတၢ်ဖံးတၢ်မၤကဘျံးကဆှီအဂီၢ်န့ၣ် ပလိၣ်ဘၣ်ဝဲဒၣ်လီၢ်လၤတခါအံၤစ့ၢ်ကီး ဒီးတကမၣ်ဘၣ်, တကမၣ်ဘၣ် ဘၣ်မနုၤအဃိသတးလဲၣ် ပမ့ၢ်ဘၣ်ကွၢ်ကဒါက့ၤဒ်ညီနုၢ်အသိး လၢအပူၤကွံာ်ပူၤကွံာ်ပူၤကွံာ် ယိၤပဒိၣ်တဖုဘၣ်တဖု တဖုဘၣ်တဖုန့ၣ်ဒီး ပှၤလၢအန့ၢ်ကဲထီၣ်ဘၣ်ပဒိၣ်န့ၣ် အလီၢ်အလၤန့ၣ် န့ၢ်တွဲဃုာ်ဝဲဒၣ်တၢ်ခံခါအံၤခဲလၢာ်, တန့ၢ်တွဲဃုာ်ဝဲဒၣ်တၢ်ခံခါအံၤခဲလၢာ်ဘၣ်န့ၣ် ဖဲအဝဲဒၣ် ประยุทธ์ จันทร์โอชา အစိၤအံၤလီၤ. ประยุทธ์ จันทร์โอชา အစိၤန့ၣ် အဝဲဒၣ် ပှၤလၢအကဲထီၣ်ဘၣ်ဘျီၣ်ပှၤပၢၤလီၢ်ဆ့ၣ်နီၤ တၢ်လၢ ประยุทธ์ จันทร์โอชา န့ၣ် အဝဲ ဖဲန့ၣ်အခါန့ၣ်ဒီး အိၣ်ဝဲဒၣ်လၢ พรรคพลังประชารัฐ အပါတီ အဃိသတးန့ၣ် พรรคพลังประชารัฐ အပါတီန့ၣ် တန့ၢ်ကဲဘၣ်ဘျီၣ်ပှၤပၢၤလီၢ်ဆ့ၣ်နီၤဘၣ်. အဝဲပှၤလၢအန့ၢ်က့ၤဝဲဒၣ် ဘျီၣ်ပှၤပၢၤလီၢ်ဆ့ၣ်နီၤန့ၣ် လၢ Democrat Party ပကိးလၢ พรรคประชาธิปัตย์ အဝဲန့ၣ်မၤသးဖဲအဝဲန့ၣ်လီၤ. ဖဲ ประยุทธ์ จันทร์โอชา အစိၤလီၤ. ဝံၤဘျီန့ၣ်ဒီး အစိၤဆၢကတီၢ်ခါအံၤ, အစိၤဆၢကတီၢ်ခါအံၤ ဒ်သိးဒီးလၢညါအပူၤကွံာ်အပူၤကွံာ်အသိးန့ၣ် ก้าวไกล သနာ်က့ လိၣ်ဘၣ်ဝဲဒၣ် လီၢ်လၤခံခါအံၤ ကီၢ်ခိၣ်အလီၢ်လၤ ဒီးအဘျီၣ်ပှၤပၢၤလီၢ်ဆ့ၣ်နီၤအလီၢ်အလၤန့ၣ်လီၤ. မ့မ့ၢ်လၢ เพื่อไทย တကပၤဃီန့ၣ်ဒုး လိၣ်ဘၣ်ဝဲဒၣ်က့ၤ ပာ်ဖျါထီၣ်အတၢ်ပာ်သးကျၢၤမုဆူကလာ်က့ၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ်နၤဒီးပှၤ ပန့ၢ်ဘျီၣ်ကရူၢ်ဖိတကွၢ်လိာ်သးဒိၣ်ဒိၣ်ဘၣ်အဃိန့ၣ် နဒၣ်နန့ၢ်ကီၢ်ခိၣ်အလီၢ်အလၤလံ, ယဲဒၣ်ယဃ့ညီနၤလိၤလိၤ ယလိၣ်ဘၣ်အဝဲဒၣ် ဘျီၣ်ပှၤပၢၤလီၢ်ဆ့ၣ်နီၤအလီၢ်အလၤန့ၣ်လီၤ. ဘၣ်မနုၤဃိလၢအသုဝဲသ့ၣ်တဖၣ်လိၣ်ဘၣ်ဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤအလီၢ်အလၤတခါအံၤဒိၣ်မးလဲၣ်. တၢ်လၢဘျီၣ်ပှၤပၢၤလီၢ်ဆ့ၣ်နီၤအလီၢ်အလၤန့ၣ် အဝဲ ပမ့ၢ်တဲတၢ်ကတိၤလၢာ်လၢာ်န့ၣ် နကသွီနုာ် ထံကီၢ်အတၢ်သိၣ်တၢ်သီလၢနကဘှီဘၣ်ဃးလိာ်က့ၤအီၤ တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်န့ၣ် ကဘၣ်လဲၤခီဖျိဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤတဂၤအံၤလီၤ. အခီပညီဘျီၣ်ပှၤပၢၤလီၢ်ဆ့ၣ်နီၤတဂၤအံၤ ကွၢ်ဝဲဒၣ် လံာ်တၢ်သိၣ်တၢ်သီလၢဘျီၣ်ကရူၢ်ဖိသ့ၣ်တဖၣ်ပတံၢ်ထီၣ်ဝဲဒၣ် လၢကီၢ်ကးဘှီဘၣ်ဃးလိာ်က့ၤဝဲဒၣ်သ့ၣ်တဖၣ်န့ၣ် မ့ၢ်တဘၣ်ဂီၢ်မ့ၢ်တဖီၣ်ဒွံဘၣ်န့ၣ် အဝဲအိၣ်ဒီးတၢ်စိတၢ်ကမီၤတဲာ်တဲာ်ဖျုးဖျုး လၢတဆှၢနုာ်န့ၢ်နၤလၢဘျီၣ်အတၢ်တၢၣ်ပီၣ်သကိးဘၣ်. အဃိသတးဒီးန့ၣ် လိၣ်ဘၣ်သကိးဝဲဒၣ်ဒိၣ်မး ဒ်သိးဒီးအဝဲဒၣ်ပဒိၣ်လၢအသီတဖုအံၤအတၢ်ဖံးတၢ်မၤကပျီကရှဲအဂီၢ်, အဃိသတး မ့တမ့ၢ်နပှၤဘၣ်ဟ့ၣ်တၢ်အဒိ, မ့တမ့ၢ်နပှၤဘၣ်န့ၣ် နတီၣ်ထီၣ်အဒိနီၤ ဒ်သိးဒီးကီၢ်ကျါအံၤ အဝဲအိၣ်ဒီးအတၢ်တိာ်ပာ်တဘျုးမံၤနီၤ လၢကဘှီဘၣ်ဃးလိာ်က့ၤဝဲဒၣ် ကမၤလီၤဆံးက့ၤဝဲဒၣ်ယိၤသုးမုၢ်သံၣ်ဘိသ့ၣ်တဖၣ်န့ၣ် အသုးအဂံၢ်ဘါနီၤ တဲဝဲဒၣ်လၢကမၤက့ၤဝဲဒၣ်လီၤဆံးဝံၤဘျီ လီၤဆံးဘၣ်ဆၣ်နာ်က့န့ၣ်ဒီး တဲဝဲဒၣ်လၢ အိၣ်ဒီးအစိကမီၤအဂံၢ်အဘါ အဝဲန့ၣ်နီၤ ဟ့ၣ်တၢ်အဒိတၢ်လီၤ. ကီၢ်ကျါအံၤန့ၣ် အဝဲဒၣ်အဲၣ်ဒိးဘှီဘၣ်ဃးလိာ်က့ၤဝဲဒၣ် တၢ်သိၣ်တၢ်သီလၢကီၢ်ကၠီၣ်တဲၣ်တခါအံၤ အဃိသတးဒီးန့ၣ် ကဘၣ်ထၢနုာ်ဝဲဒၣ် တၢ်ဂ့ၢ်တခါအံၤ တချုးလၢ နုာ်လီၤလၢဘျီၣ်ကရူၢ်ဖိသ့ၣ်တဖၣ်တၢ်တၢၣ်ပီၣ်ဘၣ်န့ၣ် ကဘၣ်ခီဖျိဝဲဒၣ်ဘျီၣ်ပာ်ပှဲၤလီၤဆ့ၣ်နီၤ. အခီပညီအဝဲဒၣ်မ့ၢ်န့ၢ်တွဲဝဲဒၣ်ခံခါန့ၣ်ဒီး ကီၢ်ခိၣ်ဒီး အဝဲန့ၣ် ဘျီၣ်ပာ်ပှဲၤလီၤဆ့ၣ်နီၤဒ်န့ၣ် အခီပညီမ့ၢ် အဝဲအ party လီၤမ့ၢ်နီၤ ဆှၢထီၣ်ဝဲဒၣ်န့ၣ်ဒီး အတၢ်ကညီတစဲးဖိမ့ၢ်နီၤ ဘၣ်ဆၣ်နာ်က့ ခီဖျိလၢအဝဲဒၣ်မ့ၢ်တန့ၢ်ဘၣ်န့ၣ် မ့ၢ်ပတံထီၣ်ဘၣ်ဖုးဝဲဒၣ် ဘျီၣ်ပာ်ပှဲၤလီၤဆ့ၣ်နီၤ မ့ၢ်တဟံးန့ၢ် ก้าวไกล အတၢ် လိၣ်ဘၣ်လၢကဘှီဘၣ်ဃးလိာ်က့ၤဝဲဒၣ်သုးတခါအံၤ အခီပညီန့ၣ် ပှၤမ့ၢ်တဟံးန့ၢ်တူၢ်လိာ်အတၢ်မၤန့ၣ်ဒီး ပကတဲတ့ၢ်မးလၢအတၢ်ဖံးတၢ်မၤန့ၣ် တဘျ့တဆီဘၣ်. အဃိသတးန့ၣ် ဒ်သိးဒီးကဘျ့ကဆီခီန့ၣ် အဝဲလိၣ်ဘၣ်ဝဲဒၣ် လီၢ်လၤခံခါအံၤန့ၣ်လီၤ. ကဲ လၢဖုၣ်အထါတကပၤနာ်က့ဒုးပှၤ တသ့ဘၣ်ခွါ ပဝဲဒၣ်နာ်က့ပလိၣ်ဘၣ်စ့ၢ်ကီး အဃိသတးဒီးန့ၣ်ဒီး အဝဲဒၣ်မဟါတနံၤ ဖုၣ်အထါအတၢ်ဟူးတၢ်ဂဲၤန့ၣ် အဝဲ တိၢ်ခိၣ်န့ၣ်တဲဃာ်ဝဲဒၣ်လၢ ဖဲမုၢ်ထူၣ် မဟါတနံၤမုၢ်ထူၣ်န့ၣ် တဲဝဲဒၣ်လၢ တၢ်စံးဆၢကဟဲထီၣ်ဝဲဒၣ်လီၤ ဘၣ်ဃးဒီးလၢဖုၣ်အထါတကပၤအတၢ်ပာ်သး လၢဘျီၣ်ပှၤပၢၤလီၢ်ဆ့ၣ်နီၤအလီၢ်အလၤ ကမ့ၢ်မတဂၤလဲၣ်, မ့ၢ်ဝံၤဘျီန့ၣ်ဒီး ကပတံထီၣ်ကဆှၢထီၣ်ဝဲဒၣ်မတဂၤအမံၤတဖျၢၣ်လဲၣ်. အဝဲဒၣ်သ့ၣ်ဃာ်ဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် ဖဲမဟါတနံၤန့ၣ် ဖဲမုၢ်ထူၣ် ဖဲမုၢ်ထူၣ် ဖဲလါထီၣ် 3 သီမုၢ်ထူၣ် အဃိသတးဒီးန့ၣ်ဒီး ဖဲမဟါတနံၤဂီၤခီ ဖုၣ်အထါ party အခိၣ်အနၢ်ပှၤခိၣ်ဒိၣ်နီၢ်ထီသ့ၣ်တဖၣ်န့ၣ် လဲၤဝဲနုာ်ဝဲဒၣ်လၢ office လၢဖုၣ်အထါ party အ office လဲၤအိၣ်ဖှိၣ်သကိးဝဲဒၣ်ပၢ်ဒီး အဝဲဒၣ် ထၣ်စံး အဖိမုၣ် ပၣ်ဃုာ်စ့ၢ်ကီးဒီးပှၤခိၣ်ပှၤနၢ်ဒီဒူၣ်ဒီထၢ လဲၤအိၣ်ဖှိၣ်တၢၣ်ပီၣ်သကိး တၢၣ်ပီၣ်သကိးလၢဂီၤခီဆၢကတီၢ်န့ၣ် အပှၢ်မ့မ့ၢ်ပှၤမၤတၢ်ကစီၣ်သ့ၣ် လဲၤအိၣ်ခိးဝဲတၢ်ထံၣ်န့ၣ် ကတံၤတြးကလးဖဲ ဖုၣ်အထါ party အရူမဲာ်ညါ လၢအဝဲဘၣ်တၢ်ပာ်လီၤန့ၢ်ဃာ်ဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်လၢကလဲၤမၤတၢ်ကစီၣ်အလီၢ်န့ၣ် ပှဲၤထါကလး တုၤမ့ၢ်လၢသုဝဲသ့ၣ်တဖၣ်န့ၣ် အိၣ်ဖှိၣ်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 ဝံၤဘျီန့ၣ်တထံၣ်ဃီန့ၣ်ဒီး မုၢ်ထူၣ်လံ မုၢ်ထူၣ်လံဒီးအိၣ်ဖှိၣ်တဝံၤဒံးဘၣ်, ပှၤလၢအိၣ်ခိးတၢ်သ့ၣ်တဖၣ်ဒီးခိးလၢတၢ်ဝံသးစူၤလီၤ. မၤဝ့မၤဝီၤန့ၣ် အတၢ်န့ၣ်နီၤ မ့ၢ်တဲတၢ်ကတိၤလၢအဖုၣ်န့ၣ်ဒီး အဝဲဒၣ်အိၣ်ဖှိၣ်ဝံၤဘျီ ပှၤခိၣ်ပှၤနၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲပၢၢ်ထီၣ်တဘျီတဂၤ တဘျီတဂၤ ပှၤန့ၣ်တဘျီလီၤန့ၣ် ပှၤမၤတၢ်ကစီၣ်ညၣ်ရူ လဲၤဂီၤလီၤဝဲဒၣ်မါန့ၣ် ပှၤသံကွၢ်သံဒိးဝဲဒၣ် တဂၤဂၤ တဲဝဲဒၣ်လၢ ပတဟ့ၣ်တၢ်စံးဆၢတခါအံၤဒံးဘၣ်, ဒီးအဝဲဒၣ် လဲၤက့ၤဝဲဒၣ် တဲဝဲဒၣ်ပကဟ့ၣ်က့ၤသုတၢ်စံးဆၢ လၢတနၤညါအံၤ အခီပညီဖဲမဟါတနၤညါအံၤ သ့ၣ်ဝဲဒၣ်တၢ်ဆၢကတီၢ်ဖဲ 8 နၣ်ရံၣ်အဆၢကတီၢ်န့ၣ်လီၤ. 7 နၣ်ရံၣ် 8 နၣ်ရံၣ်ဖဲန့ၣ်အဆၢကတီၢ်ခါန့ၣ်ဒီး ယဲဒၣ်ယအိၣ်လၢမဲၢ်ဆီးဒံး ယအိးထီၣ်ကနၣ်ဒီးတၢ်ကစီၣ်န့ၣ် ကၠီၤက့ၤဒံးလီၤ. မ့ၢ်ဝံၤဘျီန့ၣ်ဒီး ပှၤမၤတၢ်ကစီၣ်န့ၣ်ဒီး နၢ်ပၢၢ်လံ နၢ်ပၢၢ်လံ လၢမုၢ်ထူၣ်န့ၣ်ဒုးတဒိးန့ၢ်ဘၣ်တၢ်စံးဆၢဒံးဘၣ်, ကဘၣ်ခိးလဲၤကနၣ်က့ၤတၢ်စံးဆၢလၢ တနၤညါအံၤ တဲဝဲဒၣ် အခီပညီဖဲမဟါမုၢ်နၤဃီဒီး 8 နၣ်ရံၣ်န့ၣ်လီၤ. ကဲ မ့ၢ်ကန့ၣ်ဘျီန့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး ပှၤမၤတၢ်ကစီၣ်န့ၣ် လဲၤကဒီးဝဲဒၣ်တၢ်လီၢ် လၢဖုၣ်အထါ ကလဲၤပာ်ဖျါထီၣ်ဝဲဒၣ် အတၢ်ပာ်သးဘၣ်ဃးဒီးဘျီၣ်ပှၤပၢၤလီၢ်ဆ့ၣ်နီၤ အလီၢ်အလၤတခါအံၤန့ၣ်လီၤ. အဃိသတးန့ၣ် အဝဲဒၣ်ဖုၣ်အထါန့ၣ် သ့ၣ်ဃာ်ဝဲဒၣ်ဒီး ก้าวไกล ခံဖုန့ၣ် ကလဲၤပာ်ဖျါထီၣ်သကိးအတၢ်ထံၣ်တဘျီဃီ လၢ hotel တဖျၢၣ်အပူၤ ဝံသးစူၤ ယတိၢ်အမံၤတန့ၢ်လၢၤဘၣ်. Hotel တဖျၢၣ်န့ၣ် အမံၤအိၣ်ဖဲယထးခိၣ်လိၤလီၤ ဖဲဝ့ၢ်ဘီကီးပူၤန့ၣ်. အဃိသတးဒီးန့ၣ်ဒီး အဝဲဒၣ် ပှၤမ့ၢ်တပျၢ်န့ၣ်ဒုး ပှၤမၤတၢ်ကစီၣ်န့ၣ်ဒီး လဲၤသကိးဝဲဒၣ်လၢ hotel တဖျၢၣ်ပူၤန့ၣ် ဂီၢ်မုၢ်ဂီၢ်ပၤက့လီၤ. ကီၢ်ချၢပှၤမၤတၢ်ကစီၣ်အိၣ်ကီၢ်လဲၤတဘျုးဘ့ၣ်ညါ မ့မ့ၢ်လၢယိၤပှၤမၤတၢ်ကစီၣ်ဒီး လိၣ်တဲဘၣ် channel လဲၤကိးခါဒဲး social media အတၢ်ကစီၣ်သနာ်က့ လဲၤကိးခါဒဲးစ့ၢ်ကီး. အဃိသတးဒီးန့ၣ်ဒီး ပကတဲတ့ၢ်မးလၢ အဝဲဒ်တၢ်ဆၢကတီၢ် သ့ၣ်ဃာ်ဝဲဒၣ်အသိး ဘၣ်ဆၣ်သနာ်က့ ဖဲမဟါတနံၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤဆီကဒီးတခါ လီၤဆီကဒီးတခါန့ၣ် အဝဲဒၣ်စီၤပၤ ယိၤစီၤပၤအဝဲဒၣ် လဲၤဝဲဒၣ်ဆူ ယိၤကိးဝဲဒၣ် รัฐสภา လၢဘျီၣ်ဖးဒိၣ်အပူၤ ဘျီၣ်တခါဃီလၢ အဝဲဒၣ်ဘျီၣ်ကရူၢ်ဖိသ့ၣ်တဖၣ်ကဘၣ်လဲၤနုာ်လီၤဒီး လဲၤအိၣ်ဖှိၣ် ကဘၣ်လဲၤမၤတၢ် ကဘၣ်လဲၤတၢၣ်ပီၣ်တၢၣ်ပီဘျီၣ်တခါန့ၣ်အပူၤန့ၣ်လီၤ. အဝဲဒၣ်ယိၤစီၤပၤ လဲၤဝဲဒၣ်ဒီးအိးထီၣ်ဝဲဒၣ်ဘျီၣ်အတၢ်အိၣ်ဖှိၣ် အဝဲန့ၣ်မ့ၢ်ထံကီၢ်တၢ်လုၢ်တၢ်လၢ်, ထံကီၢ်တၢ်လုၢ်တၢ်လၢ်အသိးဒီး အဝဲဒၣ်ကယဲၢ်မ့ၢ်ပှၤလၢအကဲဘျီၣ်ကရူၢ်လၢဘၣ်တၢ်ဃုထၢနုာ်ဃီၤအီၤသ့ၣ်တဖၣ်န့ၣ်ဒီး ပၣ်တံၣ်တဖုဘၣ်တဖုအဘျီၣ်ကရူၢ်ဒီးလဲၤသကိးဝဲဒၣ်လၢစီၤပၤအအိၣ်, တၢ်ရဲၣ်တၢ်ကျဲၤဝံၤဘျီန့ၣ်ဒီး ပကတဲထံၣ်မးလၢ okay အဝဲဒၣ် ဟဲက့ၤကဒါက့ၤလၢ တၢ်ရဲၣ်တၢ်ကျဲၤလၢစီၤပၤဝံၤဘျီန့ၣ် ဟဲက့ၤကဒါက့ၤလၢ ဘျီၣ်ပှၤပၢၤလီၢ်ဆ့ၣ်နီၤ အတၢ်ဂ့ၢ်တၢ်ကျိၤန့ၣ်လီၤ. ကဲ သ့ၣ်လီၤသးတိခိၣ်န့ၣ် 8 နၣ်ရံၣ်, 8 နၣ်ရံၣ် အဝဲဒၣ် ก้าวไกล သနာ်က့ ကဘၣ်ဟဲ, ကဘၣ်ဟဲ, အဃိသတးန့ၣ်ဒီး မၤဝံၤမၤဝီၤန့ၣ် အဝဲသုးချ့ထီၣ်ကဒါက့ၤတၢ်စိတၢ်ကမီၤ ဝံသးစူၤတၢ်ဆၢကတီၢ် လၢ 8 နၣ်ရံၣ်န့ၣ် မၤချ့ထီၣ်က့ၤဝဲဒၣ်လၢ 7 နၣ်ရံၣ် ဟါခီလီၤ. တချုးတုၤ 7 နၣ်ရံၣ်ဒံးဘၣ်န့ၣ် လၢဖုၣ်ထါတကပၤန့ၣ် ဟဲလံ ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တုၤဃူဃူဖိးဖိးကိးဂၤဒဲး ပြးကလး အိၣ်ခိးအိၣ်ခိးအိၣ်ခိးတၢ်ဆၢကတီၢ် 7 နၣ်ရံၣ်ဘၣ်လံ, အိၣ်ခိးကဒါက့ၤလၢ ก้าวไกล တကပၤလီၤ. အဝဲဒၣ်ဖံထါဟဲတတုၤဒံးဘၣ်, ဖဲခိးတၢ်ခိးတၢ်ဒီး သ့ၣ်လီၤသး 7 နၣ်ရံၣ်ဒီး 7 နၣ်ရံၣ် 5 မနံၤလံ, 7 နၣ်ရံၣ်အမနံၤ 10 လံ, 7 နၣ်ရံၣ် 15 မနံၤလံဒီး အဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် အသးဒ့ဒီထီၣ်ဒီး တၢ်အံၤမ့ၢ် တၢ်အိၣ်ဖှိၣ်တနံၤညါမ့ၢ်ဘၣ်ကကဲထီၣ်ဧါ တနီၤနီၤသးဒ့ဒီကကန့ၣ်မ့ၢ်နီၤ ဘၣ်ယိၣ်တၢ် ခီဖျိလၢဖုၣ်ထါတကပၤနာ်က့ သုဝဲအိၣ်ခိးဒၣ်ပှၤအမဲာ်တအဲၣ်ဂ့ၤတဒိၣ်လၢၤဘၣ် အိၣ်ခိးတၢ် တၢ်ဆၢကတီၢ်တလၢန့ၣ်အီၤ အမနံၤလၢအ 10 ဘျီ, ဘၣ်ဆၣ်နာ်က့ဒီးန့ၣ်ဒီး ခိးထဲလဲၣ်ထဲလဲၣ်န့ၣ်ဒီး တုၤမ့ၢ်လၢတၢ်ဆၢကတီၢ် 7 နၣ်ရံၣ်တခီ ဖဲမနၤ 7 နၣ်ရံၣ်တခီန့ၣ်ဒီး ဖံထါပၢၢ်ထီၣ်လံ, ဖံထါပၢၢ်ထီၣ်ထံကီၢ်န့ၣ်ဒီး ပှၤမၤတၢ်ကစီၣ်လဲၤလူၤညၣ်ရိလဲၤလူၤယၤပျၢ်န့ၣ်, လဲၤလူၤညၣ်ရိလဲၤလူၤထံကီၢ်န့ၣ် okay အစှၤကတၢၢ်န့ၣ်ဒီး ဒုးသ့ၣ်ညါက့ၤဝဲဒၣ်လၢ တၢ်အိၣ်ဖှိၣ်တဘျီညါအံၤ တၢ်ကဟဲပာ်ဖျါထီၣ် တၢ်ပာ်သးသကိးတဘျီညါအံၤန့ၣ် တလီၤပှီၢ်ဘၣ်, ဖုၣ်ထါဟဲ ก้าวไกล ဟဲစ့ၢ်ကီး, အဃိသတးဒီးန့ၣ်ဒီး ဘၣ်ဃးဒီး အဝဲဒၣ်တၢ်ဂ့ၢ်တခါန့ၣ် တၢ်ဘၣ်ယိၣ်ဘၣ်ဘီလီၤမၢ်ကွံာ်ဝဲဒၣ် ကဲတုၤမ့ၢ်လၢဟဲတုၤဘျီန့ၣ်ဒီး ဖံထါန့ၣ် အဝဲ လဲၤထံၣ်လိာ်သးဒီး အဝဲ ဖုၣ်ထါ ก้าวไกล အခိၣ်အနၢ်လဲၤထံၣ်လိာ်သးဒီး ဖုၣ်ထါ အခိၣ်အနၢ် လဲၤထံၣ်လိာ်သးလဲၤတဲသကိးတၢ်တတီၤဒိၣ်ဒိၣ်ကလာ်, ယဆိကမိၣ်ဒၣ်လၢကမၤလီၤတံၢ်လီၤဆဲးမၤဂၢၢ်မၤကျၢၤက့ၤဝဲဒၣ် ဘၣ်ဃးဒီးဘျီၣ်ပှၤပၢၤလီၢ်ဆ့ၣ်နီၤတခါအံၤအလီၢ်အလၤန့ၣ်လီၤ. ကဲ နၤတလိၣ်ဘၣ် ယၤတလိၣ်ဘၣ် အဃိသတးဒီးန့ၣ် လၢဖုၣ်ထါတကပၤဃီန့ၣ် မ့မ့ၢ်တဲတၢ်ကတိၤလၢာ်လၢာ်န့ၣ် ဖုၣ်ထါန့ၣ် မ့မ့ၢ်ပှၤထိန့ၣ် ထိလၢအိၣ်ဒီးအခိၣ်နူာ် ခိၣ်နူာ်ဆှံဂ့ၤမး, ကဲ အဝဲဒၣ်လၢဖုၣ်ထါတကပၤ အတၢ်ဆိကမိၣ်န့ၣ်ဒုး နၤဒီးနလိၣ်ဘၣ်လီၢ်လၤတခါအံၤ, ယၤဒီးယလိၣ်ဘၣ်လီၢ်လၤတခါအံၤ, မၤဒ်အံၤ မ့မ့ၢ်ကန့ၣ်န့ၣ်, နၤမ့ၢ်ဂ့ၤ ယၤမ့ၢ်ဂ့ၤ, ပတဘၣ်န့ၢ်လီၢ်လၤတခါအံၤနီတဂၤဘၣ်. အဃိသတးဒီးမၤကအံၤ, ယကဆှၢထီၣ်ပှၤမံၤတဖျၢၣ်, မၢပှၤတဂၤအံၤ ကဲဘျီၣ်ပှၤပၢၤလီၢ်ဆ့ၣ်နီၤ လၢယခၢၣ်စး, တုၤမ့ၢ်လၢအဝဲဒၣ် အနီၢ်ကီၢ်န့ၣ် အတဲသကိးတၢ်ဝံၤလံ အဃိသတးဒီး အဝဲဆှၢဖုၣ်ထါအံၤန့ၣ် တဆှၢထီၣ်ပှၤလၢအ party ကျါ လၢကကဲထီၣ်ဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤလၢၤဘၣ်. အဝဲလဲၤဃုထၢထီၣ်က့ၤဝဲဒၣ်လၢ party တခါကိးဝဲဒၣ်မံၤလၢ ประชาชาติ အခၢၣ်စးအခိၣ် ပကိးဝဲဒၣ်မံၤလၢ Wan Muhammad Noor, အ last name န့ၣ် မထါ, Wan Muhammad Noor မထါ, အဝဲဒၣ်ဖုၣ်ထါအံၤန့ၣ် ဆှၢထီၣ်ဝဲဒၣ်ပှၤတဂၤအံၤအမံၤ လၢတဲဝဲဒၣ်ကဲ မ့ၢ်ကန့ၣ်ခီန့ၣ် လၢသးဝဲသးပှၢ်ဒုးသးပာ်ဂၢၢ်ပာ်ကျၢၤ လၢပှၤတဂၤအံၤ သးထံၣ်ဃုာ်လၢပှၤတဂၤအံၤ ကဘၣ်ကဲထီၣ်ဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤန့ၣ်လီၤ. တၢ်လၢ Wan Muhammad Noor န့ၣ် အဝဲဒၣ် အ member လၢဘၣ်တၢ်ဃုထၢန့ၣ် အိၣ်အဂၤ 10 လီၤ. အဂၤ 10 လီၤ. ဘၣ်ဆၣ်နာ်က့ဒီး ဖုၣ်ထါအံၤခီန့ၣ်ဒီး ဃုထၢထီၣ်ဝဲဒၣ် လၢကကဲထီၣ်ဝဲဒၣ်ခၢၣ်စး လၢ ကကဲဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤန့ၣ်လီၤ. ဒီးခီဖျိလၢတၢ်ဂ့ၢ်တခါအံၤန့ၣ်ဒီး ယဆိကမိၣ်ဒၣ်လၢဖံထါသနာ်က့ ကနၣ်ဝဲဒၣ် လၢအသူဝဲတကပၤ တိခိၣ်န့ၣ်ဒီး ဆှၢထီၣ်ဝဲဒၣ် ကသံၣ်သရၣ် အဝဲဒၣ် អ៊ុង ပឌិพัฒน์ အမံၤ တိခိၣ်န့ၣ်ဒုးပှၤ ဖံးဆၢတ့ၢ်ကျါယလီၤ. ဘၣ်ဆၣ်နာ်က့လၢခံဘျီန့ၣ်ဒီး ယဆိကမိၣ်တၢ်လၢအဝဲကကွၢ်ဝဲဒၣ်လၢဖုၣ်ထါအံၤတၢ်အိၣ်သးစ့ၢ်ကီး တၢ်တခါဒုး မ့ၢ်ဖံးဆၢဖံးဆၢလိာ်သးဒုး တကဲထီၣ်တၢ်အဲၣ်တၢ်ကွံဘၣ်, ပ form ထီၣ်ပဒိၣ်တန့ၢ်ဘၣ်. เพื่อไทย န့ၣ် အဝံသးစူၤ ก้าวไกล န့ၣ် ယဆိကမိၣ်သးကဆိကမိၣ်ဝဲဒၣ်ကကန့ၣ်ဘျီန့ၣ်ဒုး ပှၤကနၣ်တၢ်မိၣ်တရူးဘၣ်. တုၤမ့ၢ်လၢအသုဝဲသ့ၣ်တဖၣ်ထံၣ်လိာ်သးဝံၤဘျီန့ၣ်ဒီး ဖံထါဟဲထီၣ်ထံကီၢ်လီၤ. ဟဲထီၣ်ထံကီၢ်ဒီး တံၤသကိးပှၤဘၣ်မူဘၣ်ဒါတနီၤဝံၤဘျီန့ၣ်ဒီး เพื่อไทย ပှၤဘၣ်မူဘၣ်ဒါတနီၤ ဟဲဆ့ၣ်နီၤလၢတၢ်မဲာ်ညါလၢဘၣ်တၢ်ကတီၤဃာ်ဝဲဒၣ်ခးဆ့ၣ်နီၤတဖျၢၣ်တဖျၢၣ်တဖျၢၣ်ကလာ် ဝံၤဘျီန့ၣ်ဒီး ဖံထါဟဲထီၣ်ဆ့ၣ်နီၤတဲတပျၢ်ဟီလိၤလိၤ တဲဝဲဒၣ်ခါခါအံၤ ပှၤမံၤပှၤသၣ်လၢပတၢ်ထံၣ်လီၤပလိာ်လိာ်သးလၢပဝဲဒၣ် ဃိာ်ဖု party ဃိာ်ဖုအကျါန့ၣ် ပကဆီၣ်ထွဲအဝဲဒၣ် Wan Muhammad Noor Matha တဂၤအံၤ လၢကကဲထီၣ်ဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤန့ၣ်လီၤ. တုၤမ့ၢ်လၢဖံထါအတၢ်ကတိၤဟဲထီၣ်ကကန့ၣ်ဘျီန့ၣ် နဆိကမိၣ်သးအဝဲဒၣ် ก้าวไกล နၢၤတၢ်, ก้าวไกล တနၢၤဘၣ်. ပှၤလၢအနၢၤတၢ်န့ၣ် ကဲထီၣ်က့ၤလၢ เพื่อไทย ဘၣ်မနုၤအဃိသတးလဲၣ် ပှၤမံၤတဖျၢၣ်အံၤ เพื่อไทย ဆှၢဃီၤဝဲဒၣ်. အဃိသတးဒီးန့ၣ် ဒ်သိးယတဲန့ၣ်လီၤ เพื่อไทย န့ၣ် အဝဲမ့မ့ၢ်ပှၤထိန့ၣ် မ့ၢ်ပှၤထိလၢအိၣ်ဒီးအခိၣ်နူာ် ကနၣ်ဝဲဒၣ်အဂံၢ် အကလုၢ်ဒုးစှၤမး စှၤန့ၣ်ဒ် ก้าวไกล ဘၣ်ဆၣ်နာ်က့ဒီး ယိၤတဲဝဲဒၣ်ကးက့ၤ ထိလၢခိၣ်နူာ်အိၣ် ကနၣ်ကွၢ်မ့ၢ်ထိလိၤလိၤဒုးစိ ယထိတနၢၤဘၣ် ဘၣ်မနုၤလဲၣ် အဝဲဒူၣ်န့ၢ်တၢ်ပှၤအါဒီး အဃိသတးဒီး တၢ်တဝီညါအံၤ ก้าวไกล န့ၣ် ဆီၣ်လီၤဝဲဒၣ်အသးဝံၤဘျီန့ၣ်ဒီး ကနၣ်ဝဲဒၣ်လၢ เพื่อไทย တကပၤ အတၢ်ဟ့ၣ်ကူၣ် ဒီးပာ်ဖျါထီၣ်ဝဲဒၣ်လၢ Wan Muhammad Noor တဂၤအံၤန့ၣ် လၢဂီၤတနံၤညါ အခီပညီတၢ်တနံၤညါအံၤ တနံၤညါန့ၣ် လွံၢ်သီ တၢ်ဆၢကတီၢ်ကဘၣ်ဖဲ 9 နၣ်ရံၣ်တနံၤညါအံၤ ကဘၣ်တၢ်ဆှၢထီၣ်ဝဲဒၣ် Wan Muhammad Noor Matha အမံၤ လၢဘျီၣ်ဖးဒိၣ်ပူၤ ဝံၤဘျီန့ၣ် ကဘၣ်တၢ်ယူၤထီၣ်စု ဒီးပာ်ဂၢၢ်ပာ်ကျၢၤက့ၤဝဲဒၣ်န့ၣ်လီၤ. တၢ်ဆီတလဲသးမ့ၢ်တအိၣ်ဘၣ် Wan Muhammad Noor Matha ကန့ၢ်ကဲဘၣ်ဝဲဒၣ်ဘျီၣ်ကရူၢ် လၢကီၢ်ကၠီၣ်တဲၣ်အဘျီၣ်ဖုၣ်တကပၤန့ၣ်လီၤ. မ့မ့ၢ်လၢဘျီၣ်ထီန့ၣ်ဒုး 250 န့ၣ်ဒီး အိၣ်ဒီးအပှၤပၢၤလီၢ်ဆ့ၣ်နီၤဒၣ်ဝဲလံ တၢ်ဆီတလဲတအိၣ်လၢၤဘၣ်တၢ်တခါန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဖဲမဟါတနံၤ ဝံၤဘျီန့ၣ်ဒီး ဘျီၣ်ပှၤပၢၤလီၢ်ဆ့ၣ်နီၤ ဝံၤဘျီန့ၣ်ဒီး အဖီလာ်န့ၣ် ကဘၣ်အိၣ်ဒံးခံဂၤဒံး သဃဲၤတၢ သဃဲၤခံ တၢန့ၣ် ကဃုထၢထီၣ်ဝဲဒၣ်လၢ ก้าวไกล အပှၤအကျါတဂၤ, ခံခီန့ၣ် ကဃုထၢထီၣ်ဝဲဒၣ်လၢ เพื่อไทย အပှၤအကျါတဂၤ, အဃိသတးဒီး အဝဲန့ၣ် win win ခံကပၤလၢာ် နၢၤခံကပၤလၢာ် တစိၢ်နီတပၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဘၣ်ဆၣ်နာ်က့ဒီး ဒ်သိးယတဲန့ၣ်လီၤ ပမ့ၢ်ဘၣ်ကွၢ်ကဒါက့ၤဒိၣ်မးသးဒ်သိးဒီး win win ခံပၤလၢာ်လီၤ. ဘၣ်ဆၣ်နာ်က့ ပမ့ၢ်ဘၣ်ကွၢ်ကဒါက့ၤန့ၣ် လၢတၢ်နီၢ်နီၢ်ကီၢ်ကီၢ်န့ၣ် เพื่อไทย နၢၤ ခီဖျိလၢ เพื่อไทย န့ၣ် ပတံထီၣ်ဝဲဒၣ် ဆှၢထီၣ်ဝဲဒၣ် Wan Muhammad Noor တဂၤအံၤန့ၣ် အမံၤန့ၣ်လီၤ. တၢ်လၢ Wan Muhammad Noor တဂၤအံၤန့ၣ်ဒီး အဝဲကဲဝဲဒၣ် ပှၤသးပှၢ်တဂၤ လၢမၤတ့ၢ်ထံဂ့ၢ်ကီၢ်ဂ့ၢ်လၢကီၢ်ကၠီၣ်တဲၣ်ဖးယံာ်ညါလံ ကဲထီၣ်ဘၣ် ပကတဲတ့ၢ်မး အလီၢ်လၤဖးဒိၣ်ဖးထီလၢယိၤကီၢ်ပူၤန့ၣ် လီၢ်လၤတဘျုးခါညါ ဒီးအဝဲဒၣ်မ့ၢ်ပှၤဘါကီၢ်လၤတၢ်ဘါ နကနၣ်ကွၢ်လၢအမံၤသ့နီၤ Wan Muhammad, Wan Muhammad Noor အဝဲဒၣ်ကဲကီၢ်လၤ ဘါဝဲဒၣ် Muslim အတၢ်ဘါ ဘၣ်ဆၣ်နာ်က့ဒီး တမ့ၢ်တၢ်ကီတၢ်ခဲဘၣ် လၢကီၢ်ကၠီၣ်တဲၣ်ပူၤန့ၣ်ဒီး လၢဘျီၣ်အပူၤန့ၣ် ကီၢ်လၤ ပှၤဘါကီၢ်လၤတၢ်ဘါအိၣ် ပှၤကညီနာ်က့အိၣ်စ့ၢ်ကီး ပှၤကညီနာ်က့အိၣ်ဝံၤဘျီန့ၣ်ဒီး ပှၤခရံာ်ဖိတအိၣ်စ့ၢ်ကီး အိၣ်ကိးမံၤဒဲးလီၤ. အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒါက့ၤ တၢ်အိၣ်သးလၢတၢ်တနံၤညါအံၤ, တၢ်တနံၤညါအံၤန့ၣ် ကဘၣ်တၢ်ဃုထၢဝဲဒၣ် အခီပညီန့ၣ်ဒီး မ့ၢ်တုၤလၢဘျီၣ်ပူၤ ပှၤယူၤထီၣ်စုဘျီန့ၣ်ဒီး တၢ်ခဲလၢာ်ခဲဆ့န့ၣ် ကဝံၤကွံာ်ဝဲဒၣ် ဘျီၣ်ပှၤပၢၤလီၢ်ဆ့ၣ်နီၤ, ဘျီန့ၣ် ပှၤပၢၤလီၢ်ဆ့ၣ်နီၤ အဖီလာ်တၢတဂၤ အဖီလာ်ခံတဂၤ ကဝံၤကွံာ်ဝဲဒၣ်လၢတၢ်တနံၤညါအံၤန့ၣ်လီၤ. ယဆိကမိၣ်လၢတၢ်ဆီတလဲတအိၣ်ဘၣ်, တၢ်ဆီတလဲတအိၣ်ဘၣ် ခဲလၢာ်ဒီး ယဆိကမိၣ်လၢပှၤကယူၤထီၣ်စုလီၤ. ဘၣ်မနုၤအဃိသတးလဲၣ်န့ၣ်ဒီး အဝဲဒၣ် ပကတဲတ့ၢ်မးလၢဃုထၢဝဲဒၣ်ပှၤလၢအကြၢးကတၢၢ်အဘၣ်ကတၢၢ်တဂၤ, အဝဲန့ၣ်မ့ၢ်ဝဲဒၣ် ဘျီၣ်ကရူၢ်အပှၤပၢၤလီၢ်ဆ့ၣ်နီၤ အဂ့ၢ်အကျိၤ ဝံၤကွံာ်ဝဲဒၣ် တဲာ်ကွံာ်ဝဲဒၣ်တကမဲာ်လံ, အိၣ်က့ၤလၢကဘၣ်တၢ်ပာ်ဂၢၢ်ပာ်ကျၢၤက့ၤအီၤလၢတၢ်တနံၤညါအံၤန့ၣ်လီၤ. ဆူမဲာ်ညါတပတီၢ်ကဒီး လၢကဘၣ်တၢ်ဃုထၢထီၣ်ကဒီးကီၢ်ခိၣ် ဘၣ်တၢ်ကယၤဝဲဒၣ်လၢတၢ်တလါညါအံၤ July 14 သီ အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒါက့ၤလၢ 14 သီန့ၣ် တဘျီကဒီး, ဖဲန့ၣ်အခါန့ၣ်ဒုး လီၤတံၢ်လီၤဖံထါန့ၣ်ဒုး ကဘၣ်တၢ်ဆှၢထီၣ်အမံၤ လၢတၢ်ဃိာ်ဖုအကျါန့ၣ် ကဘၣ်တၢ်ဆှၢထီၣ်ထဲဖံထါအမံၤတဖျၢၣ်လီၤ. ဘၣ်မနုၤအဃိသတးလဲၣ် အိၣ်ဒီးတၢ်အၢၣ်လီၤသကိးလံ တဲသကိးတၢ်လံ, လၢအဝဲဒၣ် ကဆီၣ်ထွဲသကိးဝဲဒၣ်ဖံထါန့ၣ်လီၤ. ဘၣ်ဆၣ်သနာ်က့ ပှၤတနီၤနီၤန့ၣ်ဒီး ပဲာ်ထံနီၤဖးကဒီးဝဲဒၣ်ဒ်အံၤနၤ, ဒ်သိးဒီးဖုအထါအံၤန့ၣ် တယာ်ပာ်စၢၤဝဲဒၣ်ဘၣ်လံ, လၢကီၢ်ကျါကဆှၢထီၣ်ဝဲဒၣ်ဖံထါလၢကကဲထီၣ်ကီၢ်ခိၣ်န့ၣ်မ့ၢ် သ့ၣ်ညါဝဲဒၣ်လံ, လၢအဝဲဒၣ်ကဘၣ်လဲၤခီဖျိဝဲဒၣ်တၢ်ကီတၢ်ခဲဖးဒိၣ်ဒံး အမ့ၢ်ဝဲဒၣ်ဘျီၣ်အထီ သ့ၣ်တဖၣ်ပကိးလၢ စီၤဘီအဂၤ 250 အကျါန့ၣ် မ့ၢ်ကဆီၣ်ထွဲဝဲဒၣ်ဖံထါန့ၣ် ပှဲၤဂၤလဲၣ် တယာ်တဘၣ်ဒံးဘၣ်. ဟ့ၣ်တၢ်ဒိဆီၣ်ထွဲမ့ၢ်တပှဲၤဘၣ်, ပှၤလၢတအိၣ်လၢဃိာ်ဖုအကျါဘၣ် ပၣ်တံၣ်လၢအကဲဝဲဒၣ်ယိၤကိးဝဲဒၣ် ကကဲဘၣ်ဝဲဒၣ် ฝ่ายค้าน သ့ၣ်တဖၣ်န့ၣ်ဒီး ပှၤမ့ၢ်ဃုထၢစၢၤအီၤလၢ ฝ่ายค้าน အကျါ ဘျီၣ် အသု ฝ่ายค้าน န့ၣ် ကအိၣ်ဝဲဒၣ်အဂၤ 100 ဘျဲၣ်, ဟ့ၣ်တၢ်ဒိပှၤ 100 ဘျဲၣ်န့ၣ်ဒီး မ့ၢ်ဆီၣ်ထွဲစၢၤ မ့ၢ်ယူၤထီၣ်စၢၤဝဲဒၣ်ဖံထါစု အဂၤ 30 40 ဒီးအီၣ်လံ, အီၣ်လံ နၢၤလံအဝဲန့ၣ်. အဃိသတးဒီးန့ၣ်ဒီး ဖုအထါအံၤန့ၣ် သ့ၣ်ညါဝဲဒၣ်လၢဖံထါန့ၣ် ကဘၣ်သဂၢၢ်ဒီးတၢ်ကီတၢ်ခဲဖးဒိၣ်တခါအံၤဒံး, မ့ၢ်ခီဖျိဝဲဒၣ်ဘၣ်ကန့ၢ်ကဧါ. ဘၣ်ဆၣ်သနာ်က့န့ၣ်ဒီး မ့မ့ၢ်လၢယဲယတၢ်ထံၣ်ခီန့ၣ် ယဆၢမုၢ်လၢ်မ့ၢ်နီၤ လၢ အတၢ်န့ၣ် ကကဲထီၣ်ဘၣ်ဝဲဒၣ် ဘၣ်မနုၤအဃိသတးလဲၣ်, အိၣ်ဒီးတၢ်ဘၣ်ယိၣ်, အိၣ်ဒီးတၢ်ဘၣ်ယိၣ်တခါလၢမ့ၢ်တကဲထီၣ်ဘၣ်ဖုးဘၣ်န့ၣ် ပဘၣ်ယိၣ်လၢတၢ်ကကတၢၢ်ထီၣ်ကတၢၢ်လီၤကဒီးလၢထံလီၢ်ကီၢ်ပူၤ, ဘၣ်မနုၤအဃိသတးလဲၣ် အ member လၢအဲၣ်ဘၣ်အီၤသ့ၣ်တဖၣ်န့ၣ် အသးကဘၣ်ဖှီၣ်ဆံးဒိၣ်လဲၣ်, ပှၤဃုထၢနၤအါကတၢၢ်လံဒီး အါကတၢၢ်လံဒီး နတကဲထီၣ်ဘၣ်ကီၢ်ခိၣ်ဘၣ်တခါန့ၣ် လီၤတံၢ်လီၤ, ပှၤသးတမုာ်ဘၣ်ဒ်ကအိၣ်, အဃိသတးဒီးဒ်ဒီး တၢ်တခါအံၤန့ၣ် ပတဆၢမုၢ်လၢ်ဘၣ်မး လၢကကဲထီၣ်တၢ်ဘံဘူစၢၤသၢလၢကီၢ်ကၠီၣ်တဲၣ် စံၣ်လီၤလၢကျဲမုၢ်ခိၣ် ကီၢ်ပသူကီၢ်ပတီၤဒီး ကကဲသုးကဘၣ်ဟဲဟံးဆူၣ်ဒီးတၢ်စိတၢ်ကမီၤဒီး ပတလိၣ်ဘၣ်ကန့ၣ်လၢၤဘၣ် တဲညီလိၤလိၤ, ဘၣ်မနုၤအဃိသတးလဲၣ် အပူၤကွံာ် တၢ်ဆၢကတီၢ် 8 နံၣ် 9 နံၣ် ဖါတံၢ်ပြယုၣ်တပျံၤဝဲဒၣ် အိၣ်ဖးထီဝဲဒၣ်လၢအလီၢ်ပစိာ်ဖီခိၣ်န့ၣ် ပှၤဘျဲတကဲလၢၤဒီး ဘျဲတကဲလၢၤ ဘၣ်ဆၣ်နာ်က့န့ၣ်ဒီး တဝီညါဒီး ဖါတံၢ်ပြယုၣ်ဒီး တဟဲဘၣ်လၢၤဘၣ်ဒီး တၢ်အပှၤန့ၢ်စှၤကီးလီၤ, အပှၤန့ၢ်စှၤကီးလီၤ. အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒါက့ၤ လၢအဝဲဒၣ် 14 သီတနံၤတဘျီကဒီး အဝဲန့ၣ်မ့ၢ်ဒၣ် တၢ်တယာ်ဆိပာ်စၢၤတၢ်လီၤ လၢဖံထါကဘၣ်သဂၢၢ်ဒီးတၢ်ကီတၢ်ခဲသ့ၣ်တဖၣ် တနီၤ ဒီးပဆၢမုၢ်လၢ်လၢ အဝဲဒၣ်ပှၤလၢတအိၣ်လၢတၢ်ဃိာ်ဖု ပၣ်တံၣ်ဃိာ်ဖုဘၣ်အကျါဒီး ကယူၤထီၣ်စၢၤအီၤတနီၤ, ဝံၤဘျီန့ၣ်ဒီး ဘျီၣ်အထီန့ၣ်ဒီး ကယူၤထီၣ်စၢၤအီၤတနီၤ, ဒီးဆၢမုၢ်လၢ်လၢအဝဲဒၣ် ကန့ၢ်ဘၣ်ဝဲဒၣ်ကီၢ်ခိၣ်အလီၢ်အလၤဒ်သိးဒီး ဘၣ်တၢ်ဃုထၢအါကတၢၢ်အသိးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်အိၣ်သးဖဲမဟါတနံၤ လၢကီၢ်ကၠီၣ်တဲၣ်ပူၤ လၢယဟဲက့ၤပာ်ဖှိၣ် ဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဆီတလဲလၢတနံၤညါအံၤ မ့ၢ်အိၣ်ထီၣ်တမံၤမံၤဃီန့ၣ်ဒီး ယကဒုးသ့ၣ်ညါတံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကွ့ၢ်ကွ့ၢ်န့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.